အဝဲဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါယဟဲတုၤကဒီးလၢတၢ်လီၢ်လၢတၢ်သူၣ်ထီၣ် အဝဲဒၣ်အိၣ်ဘှံးနံၤအတၢ်မၤလိကၠိအလီၢ်တဘျီကဒီးလံနီၤ. တနံၤညါပအိၣ်ဒီးပသရၣ်နီၤ, ဒီးပအိၣ်ဒီးပတၢ်အိၣ်ဖှိၣ်အနဲၣ်ရွဲၣ်, တၢ်အိၣ်ဖှိၣ်အနဲၣ်ရွဲၣ် ပှၤကိးနမံၤဒ်လဲၣ်န့ၣ်ဒၣ်, မတၤလဲၣ်, စွၤ စွၤရၤစ့, ပှၤမံၤဖျၢၣ်နၢ်ဟူနီၢ်ခဲနီၢ်ခီဘၣ်စ့, ဘၣ်ဆၣ်နာ်က့ဘၣ်နီတမံၤဘၣ်နီၤ. တနံၤညါအံၤန့ၣ်နီၤ ပှၤလၢအဆှၢဃီၤဝဲဒၣ်တၢ်မၤစၢၤတဘျီညါအံၤန့ၣ် အိၣ်ဝဲဒၣ်ခံဂၤနီၤ. တၢတဂၤန့ၣ် သရၣ်မံဆၢၣ်, သရၣ်မံဆၢၣ်န့ၣ် အိၣ်လၢကီၢ် Canada နီၤ, အဝဲဒၣ်မၤစၢၤဝဲဒၣ် တၢ်တဝီညါအံၤန့ၣ် ယဲၢ်မၢ, မ့ၢ်ဘျီခံဂၤတဂၤန့ၣ်နီၤ အမံၤလၢ မြဆွေ, မြဆွေ န့ၣ် အိၣ်လၢကီၢ်အမဲရကၤ လၢ Washington မၤစၢၤဝဲဒၣ်ယဲၢ်မၢစ့ၢ်ကီး. အဃိသတးဒီးန့ၣ်နီၤ တနံၤညါယဟဲကၠီၤဝဲဒၣ်တၢ်မၤဘူၣ်ခဲလၢာ်န့ၣ် တကလးနီၤ, တကလးလၢစ့ယိၤ. အဃိသတးဒီးန့ၣ်ဒီး ခံ သၢ လွံၢ် ယဲၢ် ဃု နွံ ဃိး ခွံ 10 တကလးနီၤ. ပကဟ့ၣ်လီၤလၢပတၢ်အိၣ်ဖှိၣ်သရၣ်စုပူၤနီၤ, အဝဲဒၣ်ကဲဝဲဒၣ်ပှၤဘၣ်မူဘၣ်ဒါလၢ ကဘၣ်ကွၢ်ထွဲဝဲဒၣ်တၢ်သူၣ်ထီၣ်တဘျီညါအံၤနီၤ, ဟ့ၣ်လီၤလၢပသရၣ်စုပူၤ. အဝဲန့ၣ် တၢ်မၤဘူၣ်ပဟ့ၣ်ညါတနံၤညါအံၤန့ၣ် တကလးဒီးလၢအပူၤကွံာ်န့ၣ်နီၤ လွံၢ်ကလးယဲၢ်မၢ. အဃိသတးဒီးတၢ်မၤဘူၣ်လၢတၢ်သူၣ်ထီၣ်တဘျီညါအံၤအဂီၢ်န့ၣ် န့ၢ်ဝဲဒၣ်ခဲလၢာ်န့ၣ် ယဲၢ်ကလးယဲၢ်မၢ, ယဲၢ်ကလးယဲၢ်မၢလံ. အဃိသတးဒီးပစံးဘျုးဘၣ် တမူတကိးဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ လၢသုဆှၢဃီၤ သုတၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. နဲဒၣ်န့ၣ် အဲၣ်ဒိးကတိၤစံးဘျုးစံးဖှိၣ်တၢ်တမံၤမံၤဧါ. တၢ်ဘျုးတၢ်ဖှိၣ်ဒိၣ်မးလၢပဝဲဒၣ်ပတၢ်မၤလီၢ်ခၢၣ်စးနီၤ, ပဝဲဒၣ် ဖှံတၢ်ချံ ပျိယွၤလၢဖှံတၢ်ချံတၢ်မၤလီၢ်ခၢၣ်စး, ယစံးဘျုးဘၣ်က့ၤပှၤလၢဟ့ၣ်တၢ်မၤဘူၣ်မၤတီၢ်သ့ၣ်တဖၣ်ကိးဒံနီၢ်ဂၤဒဲး, မ်ကစၢ်ယွၤကဆိၣ်ဂ့ၤသုလၢသုတၢ်အိၣ်မူပူၤ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. မ့ၢ်တၢ်ဘျုးဒိၣ်မးလီၤ. အဝဲန့ၣ်မ့ၢ်ဝဲဒၣ် လၢညါယဟဲတဝီန့ၣ် အဝဲဒၣ်ဖုၣ်တစဲးဖိနီၤ, တဝီညါန့ၣ် အဝဲထီၣ်ထီတစဲးဖိလံ, ဒီးကတ့ထီထီၣ်န့ၣ်အံၤတစဲးဒ်မ့ၢ်ယၤသရၣ်, ကဘၣ်တ့ထီထီၣ်ဒံး, ကဘၣ်လၢယီဒ့ညါနီၤ. အဝဲန့ၣ် ပဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်နီၤ, လၢတၢ်သူၣ်ထီၣ်ဘှီထီၣ်န့ၣ် အလဲၤသးကွ့ၢ်ကွ့ၢ်လီၤ, အလဲၤသးကွ့ၢ်ကွ့ၢ်လီၤ. အဝဲဒၣ်တအိၣ်ဖဲလီၤလီၤဘၣ်နီၤ, ကျိၣ်စ့လၢသုဆှၢဃီၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ်တခါညါနီၤ သရၣ်နီၤ. အဃိသတးဒီး တိခိၣ်န့ၣ် ပတမုၢ်လၢ်ကွၢ်ကၠိလၢပကဒိးန့ၢ်ဘၣ်ထဲထဲအံၤက့ဘၣ်နီၤ, ဘၣ်ဆၣ်နာ်က့ဒီးလၢကစၢ်ယွၤဘျုးအဃိသတးဒီး ပစ့ဒီးန့ၢ်ယဲၢ်ကလးယဲၢ်မၢညါလံနီၤ, ဖးအါဖိညါလံ. အဃိသတးဒီးန့ၣ်ဒီး ယဆိကမိၣ်သးလၢ ပဘၣ်စံးဘျုးက့ၤဒီပုၢ်ဒီဝဲၢ်တမူတကိးသ့ၣ်တဖၣ်ဒိၣ်မးနီၤ လၢဆှၢဃီၤတၢ်မၤစၢၤ လၢတၢ်သူၣ်ထီၣ်တဖျၢၣ်အံၤအဂီၢ်န့ၣ်လီၤ. တနံၤညါဒီးမၤကတၢၢ်ဆိဘၣ်စၢၤပတၢ်ဂီၤမူထဲအံၤလီၤ. တၢ်ဘျုးလီၤ. တၢ်ဘျုးဒိၣ်မး.